ဒီပုၢ်ဒီဝဲၢ် အိၣ်ဆူၣ်အိၣ်ချ့ကိးဂၤဒဲးမ့ၢ်နီၤ, အဝဲဒၣ်တဟါညါအံၤဒီး ပထံၣ်လိာ်ကဒီးသးလၢတၢ်ကစီၣ်ကဒီးလံနီၤ. တၢ်ဂ့ၢ်တၢ်ကျိၤ တၢ်ကစီၣ်တဟါညါလၢကတဲပၠးဝဲဒၣ်ဒီပုၢ်ဒီဝဲၢ်ဒီး တၢ်ဂ့ၢ်တၢ်ကျိၤဒုးအိၣ်ဝဲဒၣ်တဘျုးပတီၢ်ဖိညါမ့ၢ်နီၤ. တၢ်ကစီၣ်တၢတခါန့ၣ်ဒုး အဝဲအါတက့ၢ်ပှၤဂၤကသ့ၣ်ညါဝဲ ဟးထီၣ်ဝဲဒၣ်လၢ ပသ့ၣ်ညါဝဲဒၣ်လၢ အဝဲဒၣ် အဝဲ စလွံၢ် Pride အတၢ်ကစီၣ်ပာ်ဖျါဝဲဒၣ်မ့ၢ်နီၤ. ပသ့ၣ်ညါဝဲတၢ်ကစီၣ်တၢတခါန့ၣ် မ့ၢ်ဝဲဒၣ်လၢ BGF သုးခိၣ်ဆံၣ်သူး ဒီးဟံၣ်ဖိဃီဖိန့ၣ် လဲၤမၤစၢၤဝဲဒၣ်ပှၤဘၣ်ကီဘၣ်ခဲလၢအဟဲဃ့ၢ်ထီၣ်ဝဲဒၣ်ကီးတရံးတၢ်ဒုးသ့ၣ်တဖၣ်ဖဲ ပကတဲလၢသုးက့နွံတၢ်ပၢဟီၣ်ကဝီၤဖဲန့ၣ်မ့ၢ်နီၤ. ပှၤလၢအဃ့ၢ်ကဒုသ့ၣ်တဖၣ်န့ၣ် အဝဲ မီၤဆံၣ်သူးဟံၣ်ဖိဃီဖိန့ၣ်မ့ၢ်နီၤ, BGF သုးခိၣ်စီၤဆံၣ်သူးဟံၣ်ဖိဃီဖိန့ၣ် လဲၤမၤစၢၤဝဲဒၣ်ဘုသးထၢၣ် 3000 ဒီးတၢ်ဂ့ၢ် ဒီးတၢ်အီၣ်အဃ့အဂုၤအဂၤသ့ၣ်တဖၣ်မ့ၢ်နီၤ. တၢ်ကစီၣ်ပိာ်ထွဲတခါ, တၢ်ကစီၣ်ခံခါတခါန့ၣ် ကမ့ၢ်ဝဲဒၣ်လၢပသ့ၣ်ညါဝဲဒၣ်လၢ သုးက့တၢတပၤ တၢ်ဒုးကစီၣ် တၢ်ဒုးလၢကဲထီၣ်သးလၢ ပနွဲၣ်ကျါ ဒီးအဝဲဒၣ် အဝဲပသ့ၣ်ညါဝဲဒၣ်ပနွဲၣ်ကျါဒီး အဝဲဒၣ်ဝ့ၢ်ပၢ်အဘၢၣ်စၢၤဖဲန့ၣ် တၢ်ဒုးကဲထီၣ်ဝဲဒၣ် အဝဲတၢ်ဂ့ၢ်တၢ်ကျိၤတခါ ဒီးတၢ်ကစီၣ်လၢပိာ်ထွဲထီၣ်ကဒီးသးဝဲတခါန့ၣ် ကမ့ၢ်ဝဲဒၣ် ပသ့ၣ်ညါဝဲဒၣ်လၢ အဝဲမုၢ်တြီၢ် ညူတၢ်ကစီၣ်ပာ်ဖျါထီၣ်တ့ၢ်ဝဲဒၣ်လၢသုးက့ယဲၢ်တကပၤမ့ၢ်နီၤ. သုးက့ယဲၢ်တကပၤန့ၣ် သုးမီၤစိရိၤပာ်တ့ၢ်က့ၤဒီးအစခါခံဖျၢၣ်ဒီးဂုၤက့ၤအခံမ့ၢ်နီၤ. ဒီးအဝဲန့ၣ်မ့ၢ်ဝဲဒၣ်တၢ်ကစီၣ်တခါ, ဒီးတၢ်ကစီၣ်လၢအလီၢ်ခံကတၢၢ်တခါန့ၣ် ကမ့ၢ်ဝဲဒၣ် ပသ့ၣ်ညါဝဲဒၣ်လၢ တလၢၤ အဝဲဒၣ် ကီၢ်သီကရၢမ့ၢ်နီၤ, မွန်ပြည်သစ်ပါတီ လၢအမ့ၢ်ဝဲဒၣ် NMSP တလၢၤအတၢ်ပၢၢ်ဆၢသုးခဲလၢာ်ကျါလၢတၢ်ကရၢကရိအဒိၣ်ကတၢၢ်တဖုအံၤန့ၣ် အပှၤလၢခီပညီန့ၣ် ဖဲတလၢၤအသုးကျါလီၤ, NMSP အတၢ်ကရၢကရိကျါလီၤ, လၢခွဲးထွဲးထီၣ်က့ၤအသးမ့ၢ်နီၤ, ကွဲးလီၤသးလၢ NMSP ခွဲးထွဲး အပှၤသ့ၣ်တဖၣ်န့ၣ် အဝဲသ့ၣ်ကစးထီၣ်ဒုးကဒါဝဲသုးမီၤစိရိၤအဂ့ၢ်, ဒီးပသ့ၣ်ညါလၢတလၢၤ အစုဒုၣ်စုတီၤဖီလာ်နာ်က့ အပှၤတၢ်ပၢၢ်ဆၢဖိကဒူၣ်န့ၣ်လၢ အပာ်ဖှိၣ်မၤသကိးတၢ်လၢကလုာ်ဒူၣ်ဖီၣ်စုကဝဲၤဒီး ဒုးသကိးသုးမီၤစိရိၤအိၣ်တဘျုးဖုစ့ၢ်ကီးမ့ၢ်နီၤ. အခဲအံၤတဖုစ့ၢ်ကီးန့ၣ် အဝဲသ့ၣ်ပတုာ်ဝဲဒၣ် NCA တၢ်လဲၤကျဲမ့ၢ်နီၤ. ဒီးခီပညီန့ၣ် မ့မ့ၢ်လၢ လီၤဂာ်ဒ်သိးလၢအကရၢမိၢ်ပှၢ်တပၤန့ၣ် တပတုာ်ဒံးဘၣ်. သနာ်က့လၢအဝဲသ့ၣ်လၢခွဲးထွဲးထီၣ်အသးသ့ၣ်တဖၣ်အံၤန့ၣ် အဝဲသ့ၣ်ခွဲးထွဲးထီၣ်က့ၤအသး ဒီးကိးလီၤက့ၤအသးလၢ အဝဲဒၣ် အဝဲမွန်ပြည်သစ်ပါတီခွဲထွက်အဖွဲ့မ့ၢ်နီၤ. အဝဲသ့ၣ်တဖုန့ၣ် ကခးဒၣ်သုးမီၤစိရိၤအဂ့ၢ်တၢ်ကစီၣ်တခါမ့ၢ်နီၤ. ပကလဲၤဝဲဒၣ်တၢ်ကစီၣ်တၢတပတီၢ် ဒီပုၢ်ဒီဝဲၢ်မ့ၢ်နီၤ. တၢ်ကစီၣ်တၢတပတီၢ်န့ၣ် ဘၣ်တၢ်ကွဲးလီၤဒုးပှၤအါဂၤကထံၣ်ဝဲလီၤမ့ၢ်နီၤ. ဟးထီၣ်ဝဲဒၣ်လၢဘၣ်ယစလူအတၢ်ကစီၣ်ညူပာ်ဖျါထီၣ်ဝဲဒၣ်တၢ်ဂ့ၢ်တၢ်ကျိၤဒ်ကွဲးလီၤဝဲဒ်မ့ၢ်နီၤ. BGF သုးခိၣ်ဆံၣ်သူးဒီးအဟံၣ်ဖိဃီဖိ မၤဘူၣ်မၤစၢၤဝဲ ကီးတရံးကီၢ်ဆၣ်ဟီၣ်ကဝီၤကမျၢၢ်လၢအဃ့ၢ်တၢ်ဒုးဒီး ကီၢ်ဆၣ်တၢ်လီၢ်အဂၤသ့ၣ်တဖၣ်လၢဟဲအိၣ်ကဒုလၢ KNU KNLA သုးက့နီၣ်ဂံၢ်နွံ အဝဲဒၣ် တၢ်လီၢ်ဟီၣ်ကဝီၤလၢပသ့ၣ်ညါဝဲဒၣ်လၢဖၣ်အၣ်ကီၢ်ရ့ၣ်တပၤန့ၣ် မၤစၢၤဝဲဒၣ်ဘုသးထၢၣ် 3000 ဘျဲၣ်န့ၣ်လီၤ. ဒီးတၢ်ဂ့ၢ်တၢ်ကျိၤန့ၣ် ကွဲးဒ် KNU ဖၣ်အၣ်ကီၢ်ရ့ၣ် KNLA သုးက့နွံတၢ်ပၢဟီၣ်ကဝီၤပူၤ ပှၤဘၣ်ကီဘၣ်ခဲလၢအဃ့ၢ်တၢ်ဒုး လၢကီးတရံးကီၢ်ဆၣ်, ကီးတရံးကီၢ်ဆၣ်ဒုးအိၣ်ဝဲဒၣ်လၢ အဝဲဒၣ်ပသ့ၣ်ညါလၢဒူပျၤယၤကီၢ်ရ့ၣ်သုးက့ဃုတပၤမ့ၢ်နီၤ. ဒီးအဝဲဒၣ်ကီးတရံးကီၢ်ဆၣ်တဖၣ်မ့ၢ်ဂ့ၤ, ကီၢ်ဆၣ်လၢအဂုၤအဂၤ ဟီၣ်ကဝီၤတၢ်လီၢ်အဂုၤအဂၤသ့ၣ်တဖၣ်မ့ၢ်ဂ့ၤ, ပှၤကမျၢၢ်လၢဟဲဃ့ၢ်နုာ်လီၤအိၣ်ကဒုဝဲဒၣ်ဖဲဖၣ်အၣ်ကီၢ်ရ့ၣ် KNLA သုးက့နွံဟီၣ်ကဝီၤနီၤ, BGF သုးခိၣ်ဆံၣ်သူး ဒီးအဟံၣ်ဖိဃီဖိန့ၣ် အဟံၣ်ဖိဃီဖိန့ၣ် လဲၤမၤစၢၤဝဲ ဘုသးထၢၣ် 3000 ဘျဲၣ်ဒီး ဘုသးတထၢၣ်ဒုးပပာ်လၢအိၣ်သၢဘိမ့ၢ်နီၤ, သၢဘိ အဝဲဒၣ် သၢဘိ ထၢၣ် 3000 ဘျဲၣ်ဒီး ဒီးသိအံသၣ်ဒီးတၢ်အီၣ်အဂုၤအဂၤသ့ၣ်တဖၣ်န့ၣ်လီၤ. အဝဲလဲၤမၤစၢၤမၤဘူၣ်ဝဲဒၣ်ဖဲ လါ February 12 သီ 2024 အနံၤန့ၣ်လီၤ. တၢ်လီၢ်ဟီၣ်ကဝီၤဒုးတၢ်တပာ်ဖျါဘၣ်နီၤ, တၢ်ဘံၣ်တၢ်ဘၢအလီၢ် နလဲၤတဲဖျါတၢ်ကစီၣ်ပူၤဒီး ပှၤယါလၢကဘီယူၤပူၤထွံၣ်သံဝဲန့ၣ် ပှၤကမျၢၢ်ဒ့ၣ်ဒီးလံဝဲန့ၣ်မ့ၢ်နီၤ, အဃိတဲဖျါဘၣ်နီၤ, ကွဲးဖျါဘၣ်. ပှၤဘၣ်ကီဘၣ်ခဲလၢအဃ့ၢ်တၢ်ဒုးတဖၣ်စံးဝဲလီၤ တဲဝဲဒၣ် ဖဲပှၤလဲၤမၤဘူၣ်တၢ်ဆၢကတီၢ်အခါ အဝဲသုးခိၣ်ဆံၣ်သူးအကစၢ်န့ၣ် တလဲၤဝဲဘၣ်မ့ၢ်နီၤ, ဆိကမိၣ်တချုးတဒၣ်ဘၣ်တခါခါသ့မ့ၢ် တလဲၤဝဲဘၣ်နီၤ တဲဝဲဒၣ်. အနီၢ်ကစၢ်ဒုးတလဲၤဝဲဘၣ်, ဒီးပျဲလီၤဝဲဒၣ်လၢဟံၣ်ဖိဃီဖိသ့ၣ်တဖၣ်လီၤ. အနီၢ်ကစၢ်ဒုးတလဲၤဘၣ်နီၤ, ဒီးအဟံၣ်ဖိဃီဖိသ့ၣ်တဖၣ် အမါဒီးအဖိသ့ၣ်တဖၣ် ဒီးကမျၢၢ်တနီၤ ဒီးဟံၣ်ဖိ ဒီးသုးဖိသ့ၣ်တဖၣ်န့ၣ် လဲၤဝဲလီၤ တဲဝဲဒၣ်. ပှၤဘၣ်ကီဘၣ်ခဲတဖၣ်အါတက့ၢ်မ့ၢ် ပှၤလၢအအိၣ်လၢကီးတရံးကီၢ်ဆၣ်ဟီၣ်ကဝီၤပူၤ ဒ်သိး နီၣ်တပှဲၤသဝီနီၤ, နိၣ်တပှဲၤ နီၣ်တပှဲၤသဝီဖဲန့ၣ်မ့ၢ်နီၤ, နိၣ်တပှဲၤသဝီ, sorry ကွၢ်မ့ၢ်တလီၤဝဲဃ့ကညးဒီပုၢ်ဒီဝဲၢ်မ့ၢ်နီၤ, နိၣ်တပှဲၤသဝီ ဒီးထံဖိစး ကီးဒၣ်ထံဖိစးသဝီတဖၣ် ဒီးသဝီလၢအဂုၤအဂၤ လၢတၢ်လီၢ်အတီၤလၢဟဲအိၣ်ပာ်ဖှိၣ်သးဖဲန့ၣ်နီၤ, ခီပညီဝဲ ပှၤဃ့ၢ်တၢ်ဒုးန့ၣ် ပှၤကညီ 2000 ဘျဲၣ်နီၤ, အဝဲကီးတရံးကီၢ်ဆၣ်ခဲလၢာ်ခဲဆ့န့ၣ် တၢ်လီၢ်ဒီဒူၣ်ညါ, လၢမဟါကပထံၣ်လၢသရၣ်ဒဲနံယဲၢ်လဲၤမၤစၢၤဝဲန့ၣ် အိၣ်တတီၤစ့ၢ်ကီးအံၤ ဒီးတၢ်လီၢ်န့ၣ် တဘျုးတီၤမ့ၢ်နီၤ, တၢ်နၤဃ့ၢ်မုၢ်ထီၣ်ယၤဃ့ၢ်မုၢ်နုာ် ဃ့ၢ်လၢအဝဲကလံၤစိးကလံၤထံးဒ်န့ၣ်အိၣ်မ့ၢ်နီၤ, အဃိတၢ်န့ၣ် ဘၣ်ယၤအိၣ်ကဒုဝဲဒၣ်လၢ သ သုးက့ 7 တၢ်ပၢန့ၣ်ဖးအါညါမ့ၢ်နီၤ. အဝဲန့ၣ်ဖဲန့ၣ်ဟဲအါတစဲး ပကတဲလၢအဝဲဘူးလိာ်သးမ့ၢ်နီၤ. ဖဲလူပျဲၢ်ကီၢ်ဆၣ်ဒီးအဝဲကီးတရံးအီၤဒ်န့ၣ် ဘူးလိာ်သးအဃိန့ၣ် ဟီၣ်ကဝီၤဘၣ်န့ၣ် ဒီးပသ့ၣ်ညါဝဲလၢအဝဲသ့ၣ် ပှၤဘၣ်ကီဘၣ်ခဲဖိသ့ၣ်တဖၣ်အံၤန့ၣ် တဂၤဟံၣ်အဝဲပှၤနီၤလီၤဝဲဘုသူၣ်ဘုသးဒီး အဝဲအးလီၤဝဲဒၣ်လၢပှၤဘၣ်မူဘၣ်ဒါစုပူၤ ခီပညီဒီးလၢပှၤဃ့တၢ်ဒုးပှၤဘၣ်ကီဘၣ်ခဲအကျါန့ၣ်အံၤအိၣ်ဒီးအဝဲ ပှၤပာ်ထီၣ်ဝဲခိၣ်နူာ်ခိၣ်နၢ်သ့ၣ်တဖၣ်အိၣ်က့ၤ ပှၤလၢကွၢ်ထွဲဝဲဒၣ်ဘၣ်ကီဘၣ်ခဲသ့ၣ်တဖၣ်န့ၣ်နီၤ. ဒီးအဝဲသ့ၣ်က့ၤနီၤဖးလီၤက့ၤသး ဒီးနီၤလီၤက့ၤဝဲဒၣ်ပှၤဘၣ်ကီဘၣ်ခဲန့ၣ်နီၤ ဟံၣ်ဖိဃီဖိတဒူၣ်န့ၣ် ဒိးန့ၢ်ဘၣ်စ့ၢ်ကီးဝဲဒၣ်ဘုသးတဂၤတထၢၣ်ဃၣ်ဃၣ် ဒီးတၢ်အီၣ်အဃ့ ဒီးတၢ်အီၣ်အဂုၤအဂၤသ့ၣ်တဖၣ်န့ၣ်လီၤ. အဝဲန့ၣ်အီၤဒ်ဒီး ပမ့ၢ်က့ၤကွၢ်ဒ်တပၤအီၤဒ်န့ၣ် တၢ်လၢတၢ်ဘၣ်ဘျုးအကျဲအီၤဒ်န့ၣ် မ့ၢ်တၢ်လၢတၢ်ဆိၣ်ဂ့ၤတခါလီၤမ့ၢ်နီၤ. သနာ်က့ တၢ်လၢ တၢ်ကစီၣ်မ့ၢ်ဂ့ၤ တၢ်ပာ်သူၣ်ပာ်သးမ့ၢ်ဂ့ၤ ပမၤတၢ်ကစီၣ်န့ၣ် ပဘၣ်ပာ်သးဘျၢဘျၢ တၢ်လၢတဂ့ၤဘၣ်ဒီး ပဘၣ်တဲလၢတဂ့ၤဘၣ်လီၤ. တၢ်လၢအမ့ၢ်ဂ့ၤန့ၣ် ပဘၣ်တဲလၢအဂ့ၤလီၤ. တၢ်တဂ့ၤဘၣ် ပလဲၤတဲဂ့ၤန့ၣ် တၢ်အဂ့ၤပတဲဂ့ၤန့ၣ်န့ၣ် အခီပညီတအိၣ်ဘၣ်မ့ၢ်နီၤ. တၢ်လၢခိၣ်နၢ်မ့ၢ်ဂ့ၤ သရၣ်သမါမ့ၢ်ဂ့ၤန့ၣ် လၢအလီၢ်အိၣ်န့ၣ် နတဲသ့ တၢ်လၢနမ့ၢ်ထံဖိကီၢ်ဖိသဘျ့တဂၤန့ၣ် နဟ့ၣ်ထီၣ်တၢ်ခွဲးတၢ်ယာ်အိၣ် သနာ်က့န့ၣ် လၢတၢ်ဆိၣ်တၢ်ထုကတီၢ်န့ၣ် ပှၤကိးဂၤဒဲးန့ၣ်အီၤဒ်န့ၣ် တတူၢ်လိာ်ဘၣ်နီၤ ပသ့ၣ်ညါလီၤ. အဝဲခိၣ်နၢ်တဂၤ လဲၤတၢ်ကျဲတဘျၢဘၣ် မၤကနတဲထီၣ်ခွဲးယာ်အိၣ်မ့ၢ်နီၤ. သနာ်က့ခိၣ်နၢ်သ့ၣ်တဖၣ်စ့ၢ်ကီးန့ၣ် အဝဲသ့ၣ် ဒိးသန့ၤအသးလၢတၢ်ပၢတၢ်ဆှၢလၢကမျၢၢ်တဖၣ်ဖီခိၣ်ဒီး အဝဲသ့ၣ်ပၢကမျၢၢ်အဃိန့ၣ် ကျဲလၢတဂ့ၤဘၣ်သ့ၣ်တဖၣ်ဒီး အဝဲခိၣ်နၢ်နီၢ်နီၢ်ဒီး အဝဲဘိးဘၣ်ဝဲလဲၤဝဲအိၣ်ဝဲစ့ၢ်ကီးမ့ၢ်နီၤ. အဝဲ တမ့ၢ်လၢပထံၣ်လၢဘံၣ်မဲာ်ခိၣ်နၢ်တဂၤတဂ့ၤဘၣ်, တဂ့ၤဘၣ်ဒီး အဝဲပတဲဂ့ၤန့ၣ်, လၢအဂ့ၤအီၤဒီးပတဲအၢန့ၣ် အန့ၣ်ဒုးတမ့ၢ်စ့ၢ်ကီးမ့ၢ်နီၤ. ဆၢကတီၢ်လၢအတဂ့ၤဘၣ်အခါန့ၣ် အဝဲကဘၣ်လဲၤဒ်အကျိၤအကျဲလၢဖျါဝဲလၢတဂ့ၤဘၣ်ဒီးဘၣ်ဖျါ, ဆၢကတီၢ်လၢအမ့ၢ်ဂ့ၤဒီးကလဲၤဝဲလၢအဂ့ၤလီၤမ့ၢ်နီၤ. အဃိန့ၣ် ထံအထံကျိန့ၣ် အတဆံးကိးဘျီဒဲးဘၣ်မ့ၢ်နီၤ. အိၣ်ဒီးအဝဲဒုးဘျီဘျီဆံဘျီသ့စ့ၢ်ကီးလီၤမ့ၢ်နီၤ. ပလဲၤခီဖျိဘၣ်ထံကျိသနာ်က့န့ၣ် ပကိးထံဆံ ပကိးထံဒုးပအီၣ်ဘၣ်ထံဆံ, သနာ်က့န့ၣ် တဘျီတခီၣ်န့ၣ် လၢတၢ်ကိးသၣ်ဝံၤဖီခိၣ်န့ၣ် နအီကမၣ်ထံဒုးအိၣ်စ့ၢ်ကီးလီၤမ့ၢ်နီၤ. ပှၤကညီတဂၤတၢ်လဲၤခီဖျိန့ၣ် ဒ်လဲၣ်ဒ်လဲၣ်အီၤဒုးဒီး တၢ်လၢအမၤဂ့ၤမၤဝါဒီး ပဘၣ်ပာ်ဖျါလၢမၤဂ့ၤမၤဝါလီၤ. မ့ၢ်တဂ့ၤတဝါဒီး ပဘၣ်တဲအီၤဖျါဖျါဖျါလီၤမ့ၢ်နီၤ. တၢ်မၤဘူၣ်မၤတီၢ်ဒီး မ့ၢ်တၢ်လၢအဂ့ၤလီၤ. သနာ်က့န့ၣ်လၢ ပဝဲလၢပှၤအီၣ်ဘၣ်အီဘၣ်လၢပှဲၤလၢထံကျိကီၢ်ချၢသ့ၣ်တဖၣ်လၢပဂီၢ် မ့ၢ်တကဲတၢ်ကဲဘျုးကဲဖှိၣ်ဘၣ်သနာ်က့န့ၣ် လၢထံဖိကီၢ်ဖိလၢ အဃ့ကမျၢၢ်ဃ့တၢ်ဒုးသ့ၣ်တဖၣ်အဂီၢ်န့ၣ် မ့ၢ်တၢ်ကဲဘျုးကဲဖှိၣ်တခါစ့ၢ်ကီးလီၤမ့ၢ်နီၤ. အဝဲန့ၣ် တၢ်လၢပှၤဘၣ်ကီဘၣ်ခဲဆၢကတီၢ်န့ၣ်မ့ၢ်နီၤ. ပကလဲၤကဒီးလၢတၢ်ကစီၣ်ခံခါတခါအီၤဒုးန့ၣ် တၢ်ကစီၣ်ခံခါတခါန့ၣ် ဘၣ်ထွဲဘၣ်ဃးကဒီးဝဲဒၣ်လၢ တၢ်ဂ့ၢ်တၢ်ကျိၤလၢအဝဲသုးက့တၢတၢ်ဒုးကစီၣ်တကပၤဒီပုၢ်ဒီဝဲၢ်မ့ၢ်နီၤ. အဝဲ တၢ်ကစီၣ်လၢခံခါတခါန့ၣ်မ့ၢ်ဝဲဒ်အံၤ ကီၢ်သူလ့ၤတၢ်ပၢဟီၣ်ကဝီၤ KNU ဒူသထူၣ်ကီၢ်ရ့ၣ်မ့ၢ်နီၤ, သထူၣ်ကီၢ်ဆၣ် KNLA သုးက့နီၣ်ဂံၢ်တၢဒီးသုးအဝဲသုးရ့ၣ်ခံတၢ်ပၢဟီၣ်ကဝီၤဖဲန့ၣ် ဖဲဝ့ပၣ်သဝီဒီးပနွဲၣ်ကျါအဘၢၣ်စၢၤန့ၣ် ကျဲလၢအလ့ၣ်လိၤလၢပှၢ်လၢ်ကျါ ခီပညီန့ၣ်တီကျဲမ့ၢ်နီၤ, ပှၤလ့ၣ်လိၤပှၢ်လၢ်ကျါတမ့ၢ်ကျဲမုၢ်ကိၢ်ဘၣ်. ဖဲန့ၣ် ဖဲထံညၣ်ပီၤကီးဒၣ်နီၤ အကျဲဖးဒ့ ကျဲဖးဒ့ကျဲဘၣ်သဂၢၢ်မ့ၢ်နီၤ, ခီပညီကျဲထံညၣ်ပီၤကျဲဘၣ်သဂၢၢ်အဆၢလၢ်ဖဲန့ၣ် အဝဲဒၣ် အဆၢ အဝဲတၢ်ဆၢလၢ်ဖဲန့ၣ် တဲဝဲဒၣ်မ့ၢ်နီၤ, အဝဲ ဖဲလါ February 12 သီ 2024 နံၣ်န့ၣ် KNLA ဒီး PDF အသုးပာ်ဖှိၣ်ဒီးသုးမီၤစိရိၤတၢ်ဒုးကဲထီၣ်ဝဲဒၣ်ဖဲဂီၤခီ 9 နၣ်ရံၣ်တခီ အဆၢကတီၢ်န့ၣ်လီၤ. ဘၣ်ဃးတၢ်ဂ့ၢ်အံၤ KNU ဒူသထူၣ်ကီၢ်ရ့ၣ် ပှၤဟံးတၢ်ကစီၣ်တၢ်ပာ်ဖျါထီၣ်ဝဲဒၣ်န့ၣ်လီၤ. အခီပညီန့ၣ် ဒီပုၢ်ဒီဝဲၢ်အဝဲတၢ်ဂ့ၢ်န့ၣ် လၢအိၣ်တနံၤန့ၣ် ယတဲဘၣ်လံမ့ၢ်နီၤ, မီၤစိရိၤသုးန့ၣ် အဝဲဟးထီၣ်ဝဲဒၣ်လၢတၢ်ကစီၣ်န့ၣ် ပန့ၢ်ဝဲလၢအဝဲပာ်ဖျါထီၣ်ဝဲ အသ့ၣ်ဟးထီၣ်လၢအဝဲဒၣ်ဝ့ညီတပၤန့ၣ်, ဝ့ညီတပၤန့ၣ် နဟးထီၣ်ဒီးဖဲန့ၣ်ခါန့ၣ် တၢ်ကစီၣ်ဃုထီၣ်လၢအဝဲသ့ၣ်လူၤဖီၣ်ကမျၢၢ်, နၢ်ဟူဘၣ်ယၤလၢခံန့ၣ် အဖီၣ်ကမျၢၢ်တချုးနီတဂၤဘၣ်, အလူၤဖီၣ်ဝဲမ့ၢ်နီၤ, ဒီးလၢအဖီၣ်ဝဲဝံၤလီၤဒ်န့ၣ် အတၢ်စံၣ် ကမျၢၢ်စံၣ်မ့ၢ်နီၤ, အဝဲသ့ၣ်အတဲပျံၤဝဲဒၣ်လၢဖီၣ်ကမျၢၢ်ချုးယဲန့ၣ်, ပှၤမ့ၢ်ခးဒီး တဲဝဲဒၣ်လၢ ကခးသံကမျၢၢ်ဒ်န့ၣ်မ့ၢ်နီၤ. သနာ်က့န့ၣ် ဖဲန့ၣ်ဆၢကတီၢ်ခါန့ၣ်ဒီး အဝဲ လၢ KNLA တပၤနာ်က့ တဲဖျါထီၣ်ဝဲစ့ၢ်ကီးလၢ ဖဲတၢ်သံအိၣ်ဒီးန့ၣ် အဝဲသ့ၣ်ကဂုာ်ကျဲးစၢးလၢအဂ့ၤကတၢၢ်မ့ၢ်နီၤ. ဒီးနံၤဝဲန့ၣ် တၢ်ဒုးကဲထီၣ်ဝဲဒၣ်ဖဲ ပသ့ၣ်ညါဝဲဒၣ်ဖဲ လါ February 12 သီ 2024 နံၣ်မ့ၢ်နီၤ. တၢ်ဒုးကဲထီၣ်ဝဲဒၣ်ဖဲန့ၣ် တၢ်လီၢ်ဟီၣ်ကဝီၤမုၢ်ကီးယကိးန့ၣ်လီၤ. ဒီးဖဲတၢ်ဘၣ်သဂၢၢ်တၢ်ဒုးကဲထီၣ်အခါန့ၣ် သုးမီၤစိရိၤတကပၤ တၢ်တယာ်ဝဲဒၣ်လၢ အဝဲသ့ၣ်ဒုးအသံန့ၣ် တစှၤန့ၢ်ဒံးဃိးဂၤဘၣ်. ခီပညီန့ၣ်မ့ၢ် တစှၤန့ၢ်ဒံးဃိးဂၤဘၣ် ဒီးကဘၣ်ဒိဒုအဂၤ 20 ဘျဲၣ်ဃၣ်ဃၣ်အိၣ်လီၤ. ဘၣ်ဃးတၢ်ဂ့ၢ်ဝဲ ခီပညီလၢတၢ်ဒုးဆၢကတီၢ်ဒီးပှၤလၢ ခီပညီနခးယခးဒီး လၢပှၤလၢထံၣ်ထွဲဒီးအဝဲတဲဖျါဝဲဒ်လီၤ. တၢ်တယာ်ဒံးဝဲလီၤ. ဘၣ်ဆၣ်သနာ်က့လၢတၢ်ကပာ်လီၤတံၢ် ပာ်ဂၢၢ်ပာ်ကျၢၤလၢအသံလီၤတံၢ်ထဲလဲၣ် ဘၣ်ဒိထဲလဲၣ်အီၤဒ်န့ၣ် အတၢ်ဒွးနီၣ်ဝဲစရီခဲလၢာ်တဘၣ်ဘၣ်မ့ၢ်နီၤ. တၢ်ဒုးပျူၤဒ်န့ၣ် ကဟးဒွးညီ တၢ ခံ သၢ လွံၢ် ယဲၢ် ယဲၢ်တမ့ၢ်ဘၣ်, တမ့ၢ်လၢထီၣ်စခါမ့ၢ်နီၤ, နၤအိၣ်ယၤခးယၤခးလိာ်သးယဲၢ်န့ၣ်လီၤမ့ၢ်နီၤ. ဒီးမီၤစိရိၤသ့ၣ်တဖၣ်န့ၣ် ဂုၤက့ၤအခံ ဒီးအဝဲသ့ၣ်ထုးပြၢသး ဖ ဖဲန့ၣ်အဆၢကတီၢ် မ့မ့ၢ်လၢပှၤတၢ်ပၢၢ်ဆၢသုးပာ်ဖှိၣ် KNLA သုးပာ်ဖှိၣ်တကပၤဒီး ဘၣ်ဒိဝဲဒၣ်လိၤလိၤန့ၣ် လွံၢ်ဂၤမ့ၢ်နီၤ, လွံၢ်ဂၤဘၣ်ဒိဝဲ, ဒီးမီၤစိရိၤသုးသ့ၣ်တဖၣ်န့ၣ် တဲဝဲဒၣ် ဖဲန့ၣ်အဆၢကတီၢ်အခါန့ၣ် တဲဝဲဒၣ် အဝဲသ့ၣ်ခးလီၤစ့ၢ်ကီး ဟဲ အဝဲခးလီၤကျိဖးဒိၣ်ဂီၢ်မုၢ်ဂီၢ်ပၤလီၤ. အိၣ်လၢပနွဲၣ်ကျါန့ၣ် ကွံာ်ဃီၤကျိဖးဒိၣ်, ဒီးတကးဘၣ်မဲာ်ညါန့ၣ် ကဘီယူၤ helicopter ဟဲခးလီၤတၢ်တဝီစ့ၢ်ကီးန့ၣ်လီၤ. တဲဝဲဒၣ် ဒီးတၢ်ဂ့ၢ်ဝဲအံၤန့ၣ် ပသ့ၣ်ညါဝဲဒၣ်သုးမီၤစိရိၤအသုးကျိၤအံၤန့ၣ် ဖဲလါ February 11 သီ 2024 အနံၤန့ၣ် တၢ်ဒိးန့ၢ်ပာ်စၢၤဝဲတၢ်ကစီၣ်လၢအဝဲသ့ၣ်ကဟဲထီၣ်န့ၣ်လီၤ. တၢ်ကစီၣ်ဃုထီၣ်စ့ၢ်ကီးလၢအဝဲသ့ၣ်ဟးလူၤဖီၣ်ဝဲကမျၢၢ် မၤဝဲလၢတၢ်ဒီသဒၢအဂီၢ်ဘၣ်ဆၣ် ဒ် KNLA သုးက့နီၣ်ဂံၢ် 1 အိၣ်ဒီးတၢ်အၢၣ်လီၤလၢကဂုာ်ကျဲးစၢး တြီဆၢဝဲတၢ်သ့ဘၣ်သ့လၢတၢ်ဒုးအဖီခိၣ်န့ၣ် ဂုာ်ကျဲးစၢး မၤတဲာ်ဝဲအမူဒါတဲာ်တဲာ်ဖျုးဖျုးစ့ၢ်ကီးန့ၣ်လီၤ. ခီပညီန့ၣ် ခးလီၤ ဒ်လဲၣ်ဟဲန့ၣ်ဝဲခးလီၤမ့ၢ်နီၤ. ဒီးကွဲးကဒီးဝဲဒ်အံၤနီၤ, တၢ်ဒုးကဲထီၣ်ဖဲန့ၣ် တနံၤကျၢၤဝံၤ သုးမီၤစိရိၤတကပၤနာ်က့ ခးလီၤတၢ်ဒီးကျိဖးဒိၣ် ခးလီၤတၢ်ဒီးကဘီယူၤအိၣ်ဝဲစ့ၢ်ကီး, ဒီးသုးမီၤစိရိၤအသုးတနီၤန့ၣ် လဲၤတုၤဝဲဒၣ်လၢပနွဲၣ်ကျါစခန်းအိၣ်ဝဲ, လဲၤတုၤဝဲလၢပနွဲၣ်ကျါစခန်းအိၣ်ဝဲနီၤ, ဒီးနီၤ တဲဝဲဒၣ်တနီၤန့ၣ် ဟးအိၣ်ကဒုလၢမံၤခိၣ်သူၣ်လၤကျါအိၣ်ဒံးဝဲ စံၣ်ဝဲအိၣ်ဒံးမ့ၢ်နီၤ. အဃိသုးမီၤစိရိၤအသုးလၢအအိၣ်ဖဲပနွဲၣ်ကျါစခန်းပူၤတဖၣ်န့ၣ် KNLA PDF အဝဲလၢတၢ်လီၢ်တၢ်သဒၢအလီၢ်ဒီး အိၣ်ခိးဝဲသ့ၣ် ကိးတံၢ်ဃာ်ဝဲသ့ၣ်ဒီး လဲၤကွံာ်လီၤအဝဲသ့ၣ်ဒီး drone မ့ၣ်ပိၢ်စ့ၢ်ကီးန့ၣ်လီၤ. သုးမီၤစိရိၤသုးကျိၤဝဲအံၤ အတၢ်တိာ်အိၣ်ဝဲဒၣ်လၢကလဲၤလူၤဝဲဒၣ်သုးတၢ်မၤစၢၤစ့ၢ်ကီးလၢ အဝဲဘံလ့ကီၢ်ဆၣ်လၢတးပီဒီးလ့က့ၣ်စခါတကပၤ လၢညါတဝီန့ၣ် အဝဲဟဲဝဲဒၣ်လၢ အဝဲလၢသုးရ့ၣ်တၢဟီၣ်ကဝီၤတပၤ အဝဲခီဝဲဒၣ်လၢ ပသ့ၣ်ညါလၢ အဝဲနိၣ်ဝီလၢ်ပၤန့ၣ် ပှၤယါဖဲန့ၣ် ပှၤယါလၢနိၣ်ဝီလၢ်ဒီးအဝဲဒ်, ဒီးခဲအံၤန့ၣ် အဝဲသ့ၣ်ဖျိးထီၣ်ကဒါလၢသီတဒူၣ်ဒီး ဖျိးထီၣ်ဒီးလၢဝဲ သုးရ့ၣ်တၢဟီၣ်ကဝီၤလ့တပၤဒီး လၢသုးရ့ၣ်ခံဟီၣ်ကဝီၤတပၤ လၢသထူၣ်တပၤ အဝဲဟဲပဒီးဝဲ ဟဲလီၤလ့ပၤဒီးဝၤသဲးအီၤလီၤလီၤမ့ၢ်နီၤ. အဃိတၢ်န့ၣ် မီၤစိရိၤအသုးတဖုအံၤန့ၣ် ခဲအံၤန့ၣ် အတလဲၤ အတဟးထီၣ်နီတကၠိၢ်ဒံးဘၣ် အိၣ်ကတၢ်ထီဝဲဒၣ်ဖဲအစခါပူၤဖဲန့ၣ်လီၤ. ဒီးအသ့ၣ်ခးနၢၤကျိဖးဒိၣ်လဲၤလိာ်စ့ၢ်ကီးန့ၣ်လီၤ. ခီပညီန့ၣ် ကစဲးလဲၤဝဲန့ၣ် လဲၤဝဲတဖျိဒံးဘၣ်မ့ၢ်နီၤ. လဲၤဝဲဒၣ်တဖျိဒံးဘၣ်န့ၣ်လီၤ တဲဝဲဒၣ်မ့ၢ်နီၤ. သုးမီၤစိရိၤသုးတဖၣ် ဖဲအဝဲသ့ၣ်ဘၣ်တၢ်ခးအီၤဖဲကျဲဖးဖီအခါန့ၣ် အသကိးလၢပနွဲၣ်ကျါတဖၣ်စ့ၢ်ကီးခး တယူၤလီၤဝဲကျိဖးဒိၣ်ဂီၢ်မုၢ်ဂီၢ်ပၤအဃိ ကျိဖးဒိၣ်ချံတဖၣ်လီၤတဲာ်ပိၢ်ဖးဝဲဒၣ်ဖဲ မ့လွ့ၣ် မ့လွ့ၣ်သဝီဒီး ဝါဘဲၣ် ဝါဘဲၣ်အ့ ဝါဘဲၣ်အ့သဝီ အကပိာ်ကပၤဒီး လီၤတဲာ်ဖဲန့ၣ်အဃိ ဘၣ်ဟးဂီၤစ့ၢ်ကီးဝဲကမျၢၢ်ဟံၣ်တဖျၢၣ်လီၤန့ၣ် အဝဲ ဘၣ် အဝဲပကသ့ၣ်ညါဝဲလၢဘၣ်ဟးဂီၤကမျၢၢ်ဟံၣ်တဖျၢၣ်စ့ၢ်ကီး ဒီးဘၣ်ဒိဝဲဒီးကမျၢၢ်အပနၢ်န့ၣ်ယဲၢ်ဒု ဒီးသံဝဲဒၣ်ခံဒုန့ၣ်လီၤ. ကွဲးဝဲဒ်န့ၣ် ပကလဲၤကဒီးဝဲဒၣ်တၢ်ကစီၣ်လၢအဝဲတခါန့ၣ် ဘၣ်ထွဲဘၣ်ဃးဝဲဒၣ်လၢ KNU မုၢ်တြီၢ်ညူ ပာ်ဖျါထီၣ်ဝဲဒၣ်ဘၣ်ထွဲဘၣ်ဃးလၢ တၢ်တခါဒီးပှၤအါဂၤကသ့ၣ်ညါမ့ၢ် ဒီပုၢ်ဒီဝဲၢ်မ့ၢ်နီၤ ယတတဲခဲလၢာ်ဘၣ်နီၤ တၢ်ဘံၣ်တၢ်ဘၢတအိၣ်လီၤမ့ၢ်နီၤ. သနာ်က့န့ၣ် အဝဲပကတဲလၢ မီၤစိရိၤပာ်တီၢ်က့ၤစခါန့ၣ် လီၤတံၢ်လီၤဆဲးမ့ၢ်နီၤ ပာ်တီၢ်ဝဲစခါခံဖျၢၣ် ပှၤအါဂၤတကသ့ၣ်ညါလံ သုလၢဖးကညီကျိာ်ဘၣ်မ့ၢ်ဂ့ၤ ဖးပယီၤကျိာ်ဘၣ်တဖၣ်ဒီးလၢ KNU မုၢ်တြီၢ်ညူတပၤန့ၣ် တၢ်ကစီၣ်ဝဲၤကျိၤန့ၣ် post လီၤဝဲအိၣ်ဝဲစ့ၢ်ကီး ဒီးလၢအဝဲသ့ၣ်သန့ YouTube channel စ့ၢ်ကီးန့ၣ် ပာ်လီၤဝဲဒၣ် တၢ်ကစီၣ်ဝဲၤကျိၤစ့ၢ်ကီးအိၣ်ဝဲလံန့ၣ်လီၤ. အဝဲတၢ်ဂ့ၢ်ဝဲအီၤဒ်န့ၣ် ဟဲဝဲလၢအဝဲမုၢ်တြီၢ်ညူပာ်လီၤဝဲလိၤလိၤန့ၣ်လီၤမ့ၢ်နီၤ. ကွဲးလီၤဝဲဒၣ်အခိၣ်တီဒ်အံၤမ့ၢ်နီၤ ပယီၤသုးမီၤစိရိၤသုးကီၣ်ကးကရူၢ်နီၤ ထုးလီၤစှၤကွံာ် ကဒီးအသုးကလၢၤခံဖျၢၣ်လၢမုၢ်တြီၢ်ကီၢ်ရ့ၣ်သုးက့ယဲၢ်ဟီၣ်ကဝီၤပူၤနီၤ. တၢ်ဂ့ၢ်ခိၣ်တီလၢဖီလာ်န့ၣ် ကွဲးလၢ KNU မုၢ်တြီၢ်တၢ်ကစီၣ် လါ February 14 သီ 2024 အနံၤ ပာ်ဖျါထီၣ်ဝဲဒ်န့ၣ် ပယီၤသုးမီၤစိရိၤအသုးကီၣ်ကး ကရူၢ် အသုးလၢအဟဲအိၣ်ဆီလီၤသး ဖဲ ဟဲအိၣ်ဆီလီၤသးဖဲမုၢ်တြီၢ်ကီၢ်ရ့ၣ်သုးက့ယဲၢ်ဟီၣ်ကဝီၤပူၤတဖၣ် အတၢ်ထီၣ်ဒုးဖျိး ဘၣ်တၢ်ထီၣ်ဒုးဖျိးကွံာ်အီၤမ့ၢ်နီၤ တဖၣ်နီၤ တၢ်ထီၣ်ဒုးဖျိးကွံာ်အီၤလၢသုးက့ယဲၢ်သုးပာ်ဖှိၣ်တဖၣ် တနီၤဒီးသုးကလၢၤအဂၤတဖၣ် တၢ်ကဝီၤခး တၢ်ဒီၣ်တဲာ်ကွံာ်အတၢ်လဲၤကျဲ တၢ်လဲၤတၢ်က့ၤအကျဲမ့ၢ်နီၤ တၢ်အီၣ်ကျဲဒီး ဒၢၣ်အီထံကျဲတဖၣ်လၢ ဆၢကတီၢ်ယံၤဒီးတၢ်ဘၣ်ဆှၢန့ၢ်က့ၤ အတၢ်အီၣ်တၢ်အီ ထံလၢကဘီယူၤအဃိ တၢ်အီၣ်တၢ်အီဒီးထံလၢကဘီယူၤအဃိ တၢ်ကီတၢ်ခဲဘၣ်ဝဲသ့ၣ်ဒိၣ်ဒိၣ်မုၢ်မုၢ်ဒီး အသးသဟီၣ်ဘၣ်ဒိဝဲအဖီခိၣ် ပာ်တ့ၢ်ကွံာ်အသုးကလၢၤအါဖျၢၣ်ဒီး ဘၣ်ဟးသဒၣ်ကွံာ်အသုးကလၢၤန့ၣ်လီၤ. သုနၢ်ပၢၢ်ဆၢလီၤဒီပုၢ်ဒီဝဲၢ်မ့ၢ်နီၤ လၢတၢ်အိၣ်သးဒ်အံၤအဖီခိၣ်န့ၣ် ဖဲ 2024 အနံၣ် လါ February 10 သီ သီ 10 မ့ၢ်နီၤ ဂီၤခီ 6 နၣ်ရံၣ် အဆၢကတီၢ်န့ၣ် ပယီၤသုးမီၤစိရိၤ သုးကီၣ်ကးအကရူၢ်အသုး ခမရ 349 အံၤ ပာ်တ့ၢ်ကွံာ်ဝဲဒၣ်အသုးကလၢၤလၢအမ့ၢ်ဝဲဒၣ်လၢၢ်ကျ့ကၠိ ဒီးက့ၤသူၣ်ကွံာ်အသးဆူကၠူလူၢ်သုးကလၢၤ လၢအအိၣ်လၢမုၢ်တြီၢ်ကီၢ်ရ့ၣ် လူၢ်သီကီၢ်ဆၣ် တ့ၢ်မုၢ်ဒၢကရူၢ် ပူၤဒီးပာ်ဖှိၣ်သးဒီးကၠူလူၢ်အသုးကလၢၤန့ၣ်လီၤ. တကတီၢ်ဃီန့ၣ်ဒီး မုၢ်ဆ့ၣ်ထီၣ်ကဒီးတနံၤ ဖဲ 2024 နံၣ် လါဖ့ၤဘြူၤအါရံၤ 11 သီန့ၣ် ဂီၤခီ 6 နၣ်ရံၣ်အဆၢကတီၢ်န့ၣ် သုးမီၤစိရိၤလၢက့ၤပာ်ဖှိၣ်အသးလၢကၠူလူၢ်မ့ၢ်နီၤ လၢကျ့ကၠိဒီးကၠူလူၢ်ခံဖုအံၤန့ၣ် အဝဲသ့ၣ်ပာ်ဖှိၣ်သးဖဲကၠူလူၢ်ဝံၤဒီးထုးထီၣ်ကွံာ်အသးလၢကၠူလူၢ်သုးကလၢၤပူၤဒီး ခဲလၢာ်ဒီးက့ၤထုးဖှိၣ်က့ၤကဒီးအသးဆူ ကဝဲဒၣ်မီၤဖူသုးကလၢၤ လၢအအိၣ်ဆီလီၤဝဲလၢ ပှဲၤလိၤကျိကၢၢ်ခိၣ် ယဲၢ်မုၢ်ပျီကရူၢ်န့ၣ်လီၤ. မီၤဖူသုးကလၢၤစ့ၢ်ကီး တၢ်ကဝီၤအီၤတပယူာ်ဃီဒီး ဟ့ၣ်အီၤတၢ်ကီတၢ်ခဲတပူၤဃီစ့ၢ်ကီးလီၤ. အခီပညီန့ၣ် ကဲဒီပုၢ်ဒီဝဲၢ် အခီပညီန့ၣ် သုးတဖုန့ၣ်အိၣ်လၢအဝဲဒၣ်မီၤစိရိၤသုးလၢအမ့ၢ်ဝဲဒၣ်သုးရ့ၣ် ပသ့ၣ်ညါဝဲဒၣ်လၢ အိၣ်လၢလၢကျ့ကၠိမ့ၢ်နီၤ အခီပညီအိၣ်လၢလၢကျ့ကၠိစခါဒီး အဝဲသ့ၣ်န့ၣ် ဖဲလါဖ့ၤဘြူၤအါရံၤအသီ 10 န့ၣ် အဝဲသ့ၣ်ဟးထီၣ်က့ၤဝဲဒၣ် ပာ်တီၢ်က့ၤစခါဒီးဟးထီၣ်ဝဲဒၣ်မ့ၢ်နီၤ ဟးထီၣ်က့ၤဝဲဒၣ်လီၤန့ၣ် က့ၤပာ်ဖှိၣ်သးလၢကၠူလူၢ်ကဒီး ပာ်ဖှိၣ်သးဝဲကၠူလူၢ်ဝံၤဒီး လၢခံတနံၤဒီး 11 သီန့ၣ် ဟးထီၣ်ကဒီးဝဲ ဟးထီၣ်ကဒီးဝဲဒီး အသ့ၣ်က့ၤလီၤပာ်ဖှိၣ်ကဒီးသးလၢပှဲၤလီၤကျိကၢၢ်ခိၣ် ဖဲန့ၣ်လၢမ့ၢ်ဝဲစခါလၢကိးဝဲဒၣ်လၢ အဝဲဒၣ် ကိးဒၣ်လၢမီၤဖူသုးနီၤ, မီၤဖူမ့ၢ်နီၤ, မီၤဖူဖဲန့ၣ် ဖဲမီၤဖူအသုးကလၢၤစခါဖဲန့ၣ်, ဘၣ်ဆၣ်သနာ်က့ မီၤဖူအသုးကလၢၤအံၤန့ၣ် ဘၣ်တၢ်ကဝီၤတံၢ်ဃာ်အီၤလၢ KNLA သ့ၣ်တဖၣ်ဒီး ဘၣ်တၢ်မၤတံာ်တာ်အဝဲသ့ၣ်ထီဘိန့ၣ်လီၤ. ပယီၤသုးမီၤစိရိၤအသုးလၢ လၢကျ့ကၠိသုးကလၢၤန့ၣ် စးထီၣ်ဟဲဆီလီၤသးဖဲ 1997 နံၣ်ဒီး မ့မ့ၢ်ကၠူလူၢ်အသုးကလၢၤန့ၣ် ဟဲဆီလီၤက့ၤဝဲစးထီၣ်ဖဲ 2007 နံၣ်န့ၣ်လီၤ. ပယီၤသုးကီၣ်ကးကရူၢ်အသုးကလၢၤခံဖျၢၣ်အံၤ ဘၣ်သုးကွံာ်အသးလၢ ကတီၢ်ဖုၣ်တသီအဘၢၣ်စၢၤပူၤန့ၣ်လီၤ. ခီပညီန့ၣ် လၢယ Facebook reel ပူၤန့ၣ် ယပာ်လီၤ video clip အိၣ်တစဲးဖိမ့ၢ်နီၤ, သုကထံၣ်လီၤဖဲန့ၣ် ဖဲလၢ အဝဲ KNLA သုးက့ယဲၢ်တပၤ လဲၤထီၣ်ရှဲပျီကွံာ်ဝဲဒၣ် အဝဲဒၣ်လၢကျ့ကၠိတၢ်လီၢ်န့ၣ်မ့ၢ်နီၤ. အဃိန့ၣ် တၢ်ကစီၣ်န့ၣ် ထဲန့ၣ်လီၤမ့ၢ် ဒီပုၢ်ဝဲၢ်တဲပၠးသုသ့မ့ၢ်နီၤ, အဝဲဒ်တၢ်ကွဲးလီၤအသိးလီၤ ယပာ်ဖျါထီၣ် ယတဲအါထီၣ်တဲစှၤလီၤလၢၤဘၣ်မ့ၢ်နီၤ, အိၣ်ဒၣ်ယရှဲပၠးသုလီၤ. အဃိန့ၣ် အဝဲ ကွဲးဝဲပကတဲလၢမုၢ်တြီၤညူန့ၣ် ပာ်လီၤဝဲတုၤလီၤမ့ၢ်နီၤ. အဃိန့ၣ်ဒီး ထုးလီၤက့ၤအသုးကလၢၤခံဖျၢၣ် ဂ့ၤတမံၤလၢပကတဲလၢကမျၢၢ်သ့ၣ်တဖၣ်ဒီး တၢ်ဟးထီၣ်ဟးလီၤဒီး ညီထီၣ်က့ၤဝဲဒၣ်မ့ၢ်နီၤ, တၢ်ဘၣ်ပျံၤဘၣ်ယိၣ်တအိၣ်ဝဲလၢၤဘၣ်. တၢ်တဖျၢၣ်ခံဖျၢၣ်အံၤ နမ့ၢ်ဘၣ်လဲၤခးဒီးတသီခံသီန့ၣ် ဘၣ်တဘၣ်နကစူးကွံာ်ဒီးသးတဂၤခံဂၤနီၤ, တမ့ၢ်တၢ်ညီယွၤ အဝဲက့ၤကဒါဝဲတံၤတံၤယါန့ၣ်. ဒီပုၢ်ဒီဝဲၢ် ခဲအံၤပကလဲၤကဒီးဝဲတၢ်ကစီၣ်လီၢ်ခံကတၢၢ်တခါ တၢ်ကစီၣ်လီၢ်ခံကတၢၢ်တခါဒ်န့ၣ် မ့ၢ်ဝဲဒၣ်ဘၣ်ထွဲဘၣ်ဃးဝဲဒၣ်ဒီး အဝဲ တလၢၤသုးနီၤ, တလၢၤသုးအီၤဒ်န့ၣ် လၢပတဲဒိ အဝဲတဲဒိဝဲလၢမ့ၢ်လၢ မွန်ပြည်သစ်ပါတီ ပှၤအါဂၤကသ့ၣ်ညါလီၤ ပှၤလၢအိၣ်လၢသုးက့ဃုတဖၣ်န့ၣ်မ့ၢ်နီၤ, အဝဲလၢအဝဲဒူပျၢ်ယၤကီၢ်ရ့ၣ်န့ၣ် အဝဲန့ၣ်တလၢၤသုးန့ၣ် အဝဲသ့ၣ်ခွဲးထွဲးထီၣ်ကဒါသးတဖု, ခီပညီန့ၣ် သးတလီၤပလိာ်လိာ်သးအိၣ်မ့ၢ်နီၤ, ခီပညီန့ၣ် လဲၤမၤ NCA တကးအံၤဘၣ် ဒီးယခွဲးထွဲးထီၣ်ကဒီးယသး လၢအဝဲခီပညီကိးလီၤသးလၢ အဝဲ မွန်ပြည်သစ်ပါတီ ခွဲထွက်အဖွဲ့ မ့ၢ်ယဲန့ၣ်မ့ၢ်နီၤ, ခွဲထွက်အဖွဲ့ နာ်က့တဖုဃီလီၤ. သနာ်က့န့ၣ် ဘၣ်ယၤလၢ မွန်ပြည်သစ်ပါတီ အခိၣ်ဒိၣ်ကတၢၢ်လၢပှၤဂဲၤထံရူၢ်ကီၢ်သဲးအခိၣ် နါပညါမူၤ တဲဝဲဒၣ်လၢ ခီပညီန့ၣ် ဒ်လဲၣ်ဒ်လဲၣ်ဂ့ၤန့ၣ် အဝဲသ့ၣ် တၢ်ဟူးတၢ်ဂဲၤဒီးကျဲသနူဒီး အိၣ်ဝဲဒၣ်တဂၤတဘိ, ဘၣ်ဆၣ်သနာ်က့တၢ်တီၤဘၣ်မ့ၢ်တမံၤဃီမ့ၢ်နီၤ, လီၤဒ်သိးပကညီဖိန့ၣ်မ့ၢ်နီၤ, အိၣ်ဒီဒူၣ်မ့ၢ်ဧါ, ဖီၣ်စုကဝဲၤကရၢန့ၣ် အိၣ်တဘျုးဖုညါ, ဘၣ်ဆၣ်သနာ်က့န့ၣ် တၢ်ဟူးတၢ်ဂဲၤဒီး အဝဲလဲၤဝဲတဂၤလၢကျဲသနူ, ဘၣ်ဆၣ်သနာ်က့ဒီး တၢ်ပညိၣ်တၢ်တိာ်ဃာ်ဒီးမ့ၢ်တမံၤဃီ လၢကညီဖိအဂီၢ်ဒ်သိးသိးဒ်န့ၣ်မ့ၢ်နီၤ. တၢ်ဂ့ၢ်ဝဲအီၤဒ်န့ၣ် တဲဝဲဒၣ်ဒ်အံၤ, တလၢၤကီၢ်သီကရၢ NMSP နီၤ မွန်ပြည်သစ်ပါတီ ခွဲထွက်အဖွဲ့ မ့ၢ်နီၤ လၢထုးဖးက့ၤသးအံၤန့ၣ် မဟါကတနံၤန့ၣ် အဝဲသ့ၣ်တတူၢ်လိာ်ဝဲ NCA အလံာ်ဟံးဃာ်တဘၣ်ဒီး ကစးထီၣ်ဒုးကဒါသုးမီၤစိရိၤအဂ့ၢ်န့ၣ် ဘိးဘၣ်ရၤလီၤဝဲန့ၣ်လီၤ. ဖဲလါ February 14 သီ 2024 အနံၤ ကလုာ်ဒူၣ်ဖီၣ်စုကဝဲၤလၢအထီဒါ ကွဲးဒၣ်ကလုာ်ဒူၣ်ဖီၣ်စုကဝဲၤလၢအထီဒါသုးမီၤစိရိၤဒီးနုာ်လီၤတၢ်ဒုးတဖၣ် ဒီး PDF သုးတဖၣ် ဒီးကရူၢ်ကရၢအဂၤ ဒီးနွေဦးတော်လှန်ရေး NUG အပှၤသ့ၣ်တဖၣ်မ့ၢ်ဂ့ၤ ပကနုာ်လီၤပာ်ဖှိၣ် ဖီၣ်လိာ်ပစု ဒီးဒုးသကိးသုးမီၤစိရိၤန့ၣ် ဘၣ်ဃးတၢ်ဂ့ၢ်အံၤ မွန်ပြည်သစ်ပါတီ NMSP တလၢၤကီၢ်သီကရၢလၢအထုးဖးအသးဒီး NMSP ကရၢ ဒီး အဝဲသ့ၣ်န့ၣ် ကဒုးဖျိးကွံာ်ဝဲဒၣ်သုးမီၤစိရိၤအံၤ ပာ်ဖျါထီၣ်ဝဲဒၣ်ဖဲ မဟါကတနံၤဂီၤခီန့ၣ်လီၤ. တဲဝဲဒၣ် NMSP နီၤ တလၢၤကီၢ်သီကရၢအံၤ ဘၣ်ဃးဒီး NCA လံာ်စဲးစုပနီၣ် အတၢ်အၢၣ်လီၤတဖၣ် ဒ်သိးထံရူၢ်ကီၢ်သဲးတၢ်ဂ့ၢ်ကီ တၢ်ကဘှါရှဲ ထံရူၢ်ကီၢ်သဲးအကျဲသနူအသိးန့ၣ် တဲဝဲဒၣ် မၤဝဲဒၣ်တၢ်ပတုာ်တၢ်ခး အဝဲတုၤဝဲဒၣ်လၢ NCA ပတီၢ် ခီပညီန့ၣ် NCA န့ၣ် no ceasefire လၢကီၢ်ဒီတဘ့ၣ်မ့ၢ်နီၤ, အဝဲ no ceasefire ခါအံၤမ့ၢ်နီၤ, ဒီး မၤဝဲဒၣ်ဒ်အံၤန့ၣ် တၢ်ပတုာ်တၢ်ခးန့ၣ် ခဲလၢာ်ခဲဆ့န့ၣ် လဲၤဝဲဒၣ်လၢ ခီပညီန့ၣ် ကီၢ်စၣ်ပတီၢ် ကီၢ်စၣ်ပတီၢ် ကီၢ်စဲၣ်ပတီၢ်တုၤလၢထံဒီး ထံကီၢ်ဒီတဘ့ၣ်ပတီၢ်န့ၣ် ခဲလၢာ်ခဲဆ့န့ၣ်သၢဘျီ မၤဝဲဒၣ်သၢဘျီတီၢ်ပူၤအံၤန့ၣ် တၢ်ထံၣ်လိာ်ကတိၤတၢၣ်ပီၣ်တၢၣ်ပီဘၣ်ဆၣ်သနာ်က့ တလၢၤကီၢ်သီကရၢ NMSP တပၤ NMSP တပၤ တၢ်လိၣ်ဘၣ် ကီၢ်စၢဖှိၣ်ဂံၢ်ခီၣ်ထံး တၢ်ဆီလီၤသးမ့ၢ်ဂ့ၤ တၢ်မုၢ်လၢ်ကွၢ်စိ တၢ်သးလီၤပလိာ်တဖၣ်လၢ အဲၣ်ဒိးန့ၢ်ဘၣ်တဖၣ်န့ၣ် တန့ၢ်ဘၣ်ဝဲတၢ်ခွဲးတၢ်ယာ်နီတမံၤဘၣ်န့ၣ်လီၤ. သုးမီၤစိရိၤတကပၤ စူးကါဝဲတၢ်စုကဝဲၤဒီး သူဝဲတၢ်စုဆူၣ်ခီၣ်တကး ဒီးထံဖိကီၢ်ဖိကမျၢၢ်အဖီခိၣ် တၢ်မၤအၢမၤနး အဝဲတၢ်ဆီၣ်သနံးကမျၢၢ်ကိးမုၢ်နံၤဒဲးအဃိ လီၤဆီဒၣ်တၢ်တလၢၤကီၢ်စဲၣ်အပူၤဒီး အဝဲကညီကီၢ်စဲၣ်ဟီၣ်ကဝီၤလၢ KNU တၢ်ပၢ ဟီၣ်ကဝီၤအဘၢၣ်စၢၤ ခီပညီကီၢ်စဲၣ်တနီၤနီၤန့ၣ် ဘၣ်တၢ်ပၢသဃၣ်အီၤခံဒူၣ်ခံဒူၣ်န့ၣ်မ့ၢ်နီၤ မ့ၢ်ကွၢ်ဒ်သိးလၢသုးက့တၢတပၤန့ၣ် ခီပညီ ကဒီးဘံလ့သထၢကၠဲၣ်ထိတၢ်ပၢ်န့ၣ်မ့ၢ်နီၤ အဝဲ ပကတဲယၤလဲၣ် အဝဲ ဘီနီၢ်ကျိတခီတဝၢ်တခီတဝၢ်န့ၣ် နပၢတဝးယၤပၢတဝးဒ်န့ၣ်မ့ၢ်နီၤ တလၢၤ ပၢ်တလၢၤကီၢ်စဲၣ်တပၤ ပၢ်လၢပကညီ အဝဲအဟီၣ်ကဝီၤတပၤဒ်န့ၣ် တၢ်လီၢ်လၢအမ့ၢ်ဝဲဒၣ်လၢမ့ၢ်ဝဲဒၣ် တဲဝဲဒၣ်တလၢၤ ကီၢ်စဲၣ်အဟီၣ်ကဝီၤဒီး KNU တၢ်ပၢဟီၣ်ကဝီၤဒ်အမ့ၢ် ကၠဲၣ်ထိဘံလ့သထၢ ကၠၣ်မယီ သဖၠူစယၣ် ဒီးယ့ကီၢ်ဆၣ်တဖၣ်န့ၣ် သုးမီၤစိရိၤတဖၣ် တၢ်မၤသံမၤဝီ တၢ်ခးလီၤကျိဖးဒိၣ်လၢသဝီပူၤ တၢ်ဟဲတၢၤလီၤမ့ၣ်ပိၢ်လၢကဘီယူၤ ဒီးဒွဲၣ်ကမျၢၢ်ဟံၣ်ဃီသ့ၣ်တဖၣ် မၤအါထီၣ်ဝဲဒ်အံၤရုၢ်ရုၢ်အဃိ ပဝဲဒၣ်ဒီးသုးမီၤစိရိၤတဖၣ်အဘၢၣ်စၢၤ တၢ်ကတိၤသကိးတၢ်တၢၣ်ပီသကိးထံရူၢ်ကီၢ်သဲးအကျိၤအကျဲတအိၣ်လၢၤဝဲဘၣ်အဂ့ၢ်န့ၣ်လီၤ. တအိၣ်လၢၤဝဲဘၣ်အဂ့ၢ်န့ၣ်လီၤ. ဘၣ်ဃးဒီးသုးမီၤစိရိၤ အတၢ်သူတၢ်စုဆူၣ်ခီၣ်တကးအဖီခိၣ် တၢ်ဒီသဒၢအဂီၢ် ကလုာ်ဒူၣ်ဖီၣ်စု ကလုာ်ဒူၣ်ဖိ sorry ကလုာ်ဒူၣ်ဖိတဖၣ်ဒီးထံဖိကီၢ်ဖိကမျၢၢ်တဖၣ် ဂုာ်ကျဲးစၢးဟူးဂဲၤ ပၢၢ်ဆၢထီၣ်ဝဲ ဘၣ်ဃးတၢ်ထဲသိးတုၤသိးမ့ၢ်ဂ့ၤ နီၢ်ကစၢ်တၢ်ပၢလီၤသးလၢကအိၣ်ဒီးခွဲးယာ် အဝဲသဘျ့လၢလၢပှဲၤပှဲၤ ကမ့ၢ်ဝဲတၢ်ပာ်ဖှိၣ်သး တၢ်သူၣ်ထီၣ်ဝဲကီၢ်စၢဖှိၣ်အတၢ်သဘျ့ သုးမီၤစိရိၤတၢ်ပၢတၢ်ပြးကဟးဂီၤလီၤမၢ်ကွံာ်ဝဲအဂီၢ်န့ၣ် ပကဘၣ်ပာ်ဖှိၣ်လဲၤသကိးကျဲဒီးကမျၢၢ် ဒီးထံဖိကီၢ်ဖိအဂီၢ်တဖၣ်ကမ့ၢ်ဝဲကျဲတဘိဃီန့ၣ်လီၤ. ကွဲးဝဲဒ်န့ၣ်မ့ၢ်နီၤ တဲဖျါဒ်န့ၣ် ဘၣ်ဃးတၢ်ဂ့ၢ်အံၤ ဖဲတၢ်မၤလၤကပီၤဝဲဒၣ် NMSP အတလၢၤကီၢ်သီကရၢ မိၢ်ပၠ့သ့ၣ်ပၣ်တံၣ် တၢ်ဂ့ၢ်လၢ အဝဲပှဲၤထီၣ်ဝဲ 10 သဝီအခါန့ၣ် တၢ်တၢၣ်ပီသကိးဘၣ်ဃး တၢ်ဆဲးလီၤတ့ၢ်အစုပနီၣ် တၢ်ဂ့ၢ်လၢ 2012 စးထီၣ် တၢ်မၤဝဲဒၣ်ကိးဒၣ်လၢ bilateral ကိးဒၣ်လၢ bilateral အဝဲ ceasefire အဝဲ agreement မ့ၢ်နီၤ ခီပညီန့ၣ် အဝဲန့ၣ်မ့ၢ်ဝဲဒၣ်ခံဖု ခံခီခံကပၤခံဖုတၢ်ပတုာ်တၢ်ခး အဝဲတမ့ၢ်လၢကီၢ်ဒီတဘ့ၣ်အခီပညီန့ၣ် ခံဖုစးထီၣ်မၤဝဲဒၣ်တတၢန့ၣ် ခီပညီ မ့ၢ်တဲလၢကီၢ်ခံဘ့ၣ်ဘၢၣ်စၢၤသ့ၣ်သ့ၣ် တၢ်ကရၢကရိခံဖုအဘၢၣ်စၢၤ အဝဲမ့ၢ်ထံၣ်လိာ်သးနသုအသု ပတခးလိာ်သးဘၣ်ဒ်န့ၣ် စးထီၣ်မၤဝဲဖဲန့ၣ်အခါန့ၣ် ဖဲ 2012 အခါန့ၣ်နီၤ အဝဲသ့ၣ် အဝဲပကတဲလဲၣ် အဝဲသ့ၣ်ပာ်လီၤတ့ၢ်စ့ၢ်ကီးဝဲဒၣ်သနူကျိၤကျဲသ့ၣ်တဖၣ်ဒီး အၢၣ်လီၤအီလီၤတ့ၢ်လိာ်အသးလၢ ခီပညီန့ၣ် ကလဲၤသကိးဝဲလၢထံရူၢ်ကီၢ်သဲး ဒီးကတၢၣ်ပီတၢၣ်ပီသကိးတၢ်ဂ့ၢ်သ့ၣ်တဖၣ်အံၤန့ၣ် ဆၢကတီၢ်ခဲအံၤန့ၣ် NMSP တပၤတလၢၤလၢထုးဖးသးတဖုတဲဝဲဒၣ်ဆၢကတီၢ်ခဲအံၤန့ၣ် ပတူၢ်လိာ်ဝဲတသ့လၢၤနီတစဲးလၢၤဘၣ်န့ၣ်လီၤ. ဘၣ်ဃးတၢ်ဂ့ၢ်အံၤ တလၢၤကီၢ်သီကရၢ NMSP အနဲၣ်ရွဲၣ်ခိၣ်ကျၢၢ်လၢ အဝဲကိးဒၣ် နန်းစံယ့ၣ် ဒီးအသုးခိၣ်ကျၢၢ်ခံ ဗိုလ်မှူးချုပ် စလူထီၣ် စလူထီၣ် ဒီး သုးခိၣ်သုးနၢ်ဂၤသ့ၣ်တဖၣ် ဒီးအသုးမုၢ်သံၣ်ဘိ ခိၣ်နၢ်သိၣ်ဒူသ့ၣ်တဖၣ်လၢ ဒီးထံဖိကီၢ်ဖိကမျၢၢ်လၢဆီၣ်ထွဲမၤစၢၤအီၤသ့ၣ်တဖၣ်မ့ၢ်ဂ့ၤ, ဒီးသုးရ့ၣ်သုးဒ့သ့ၣ်တဖၣ်လၢ အသ့ၣ်ထုးဖးက့ၤအသးဒီး NMSP ဒီးအဝဲသ့ၣ်ဂဲၤဆၢထၢၣ်က့ၤလၢ ကဒုးကဒါက့ၤသုးမီၤစိရိၤသ့ၣ်တဖၣ်အံၤန့ၣ် အဝဲသ့ၣ်အၢၣ်လီၤတူၢ်လိာ်ဝဲဒၣ်လၢကတိၤလီၤဝဲလၢ ကမၤသကိးက့ၤတၢ်ဒီးကလုာ်ဒူၣ်တၢ်ပၢၢ်ဆၢဖီၣ်စုကဝဲၤဒီး အဝဲ ပှၤပၢၢ်ဆၢသုးမီၤစိရိၤသ့ၣ်တဖၣ်ဒီး ကစးထီၣ်ဒုးကဒါက့ၤသုးမီၤစိရိၤန့ၣ်လီၤ. တဲဝဲဒ်န့ၣ်. အဝဲန့ၣ်မ့ၢ်ဝဲဒၣ်တၢ်ကစီၣ်လၢအလီၢ်ခံတၢတခါန့ၣ်လီၤ. ဒီပုၢ်ဒီဝဲၢ် okay ဒီပုၢ်ဒီဝဲၢ် ဟါလၢအံၤကိးဂၤဒဲး အိၣ်ဆူၣ်အိၣ်ချ့ကိးဂၤဒဲး တဟါညါဒ်ပာ်လီၤတၢ်ကစီၣ်ဒံးဘၣ်တဘၣ်န့ၣ် လဲၤတၢ်စံးတၢ်ကတိၤအဖီခိၣ်န့ၣ် ဘုးတံၢ်ဘုးတၢ်ကအိၣ်ယံၤမ့ၢ်နီၤ. အဃိသတးဒီး ဒ်လဲၣ်ဒ်လဲၣ် တနံၤညါလၢကီၢ်မုၢ်နုာ် ကီၢ်အမဲရကၤတပၤန့ၣ် မ့ၢ်ဝဲဒၣ် Happy Valentine Day နီၤ, တၢ်မ့ၢ်ဒၣ်တၢ်အဲၣ်မုၢ်နံၤ, တၢ်အဲၣ်မုၢ်နံၤန့ၣ် တမ့ၢ်ထဲလၢတၢ်အဲၣ်ပကၢၤတခါဘၣ်နီၤ, မ့ၢ်ဝဲဒၣ် ဟံၣ်ဖိဃီဖိတၢ်အဲၣ်တၢ်ကွံမ့ၢ်ဂ့ၤ, မိၢ်ပၢ်မ့ၢ်ဂ့ၤ လၢကၠိလၢကီၢ်သရၣ်သမါသ့ၣ်တဖၣ်မ့ၢ်နီၤ. အဝဲန့ၣ်မ့ၢ်စ့ၢ်ကီး တမ့ၢ်တၢ်အဲၣ်လၢ အဝဲတၢ်အဲၣ်လၢ နၤစံးကျိဖးဒိၣ် ယၤစံးကျိဖးဒိၣ်ခါန့ၣ် ပ့ၢ်ဂ့ၤဘၣ်နီၤ. တၢ်ဂၤန့ၣ်လၢပညါဘီၣ်သးစၢ်ခါဒီး ဝဲတနၢ်ဝဲယဲနီၤ, ပှၤကိးဂၤဒဲးလီၤမးနီၤ, အဝဲန့ၣ်လံၣ်တသ့ဘၣ်, အဝဲန့ၣ် အဝဲပှၤလၢ တနီၤနီၤဒ်ကလံၣ်ဝဲကအိၣ်သ့နီၤ, သနာ်က့န့ၣ် တၢ်သ့ၣ်တဖၣ်နာ်က့ပှၤခီဖျိလီၤမးနီၤ, နာ်က့ဒီးမ့ၢ်လီၤ အဝဲန့ၣ် ပကတဲလၢမ့ၢ်ဝဲတနံၤညါဒီးဟီၣ်ခိၣ်ဒီဖျၢၣ်တၢ်အဲၣ်မုၢ်နံၤမးနီၤ, လၢတၢ်အဲၣ်မုၢ်နံၤဒီး ပှၤတနီၤနီၤဒီးကဒိးန့ၢ်ဘၣ်တၢ် တနီၤနီၤဒီးကဒိးန့ၢ်ဘၣ်တၢ်သးဖှီၣ်တကိးစ့ၢ်ကီးလီၤ. အဝဲလၢကျဲကလုာ်ကလုာ်ဖီခိၣ်မးနီၤ, တမ့ၢ်ထဲလၢ အဝဲသးစၢ်တၢ်အဲၣ်တခါမ့ၢ် လၢကျဲကလုာ်ကလုာ် ခီပညီန့ၣ် လၢတၢ်ဘၣ်ကွၢ်ဆၢၣ်မဲာ်လၢတၢ်ဒုးတၢ်ယၤမ့ၢ်ဂ့ၤ, မူခိၣ်ကလံၤသီၣ်ဂီၤတၢ်အိၣ်သးမ့ၢ်ဂ့ၤ, လၢပှၤဂုၤဂီၤတဂီၤအချါတၢ်အိၣ်သးမ့ၢ်ဂ့ၤ လၢဟီၣ်ခိၣ်ဒီဖျၢၣ်န့ၣ်မးနီၤ, လၢတၢ်အဲၣ်မုၢ်နံၤတနံၤအဖီခိၣ်နာ်က့န့ၣ် တၢ်လၢပှၤဘၣ်ကွၢ်ဆၢၣ်မဲာ် တၢ်လၢတလၢတပှဲၤဒီးတၢ်အဲၣ်ဘၣ်န့ၣ် အိၣ်လၢကျဲကလုာ်ကလုာ်စ့ၢ်ကီးန့ၣ်လီၤ. ဒီပုၢ်ဒီဝဲၢ် ကိးဒံကိးဂၤဒဲး သးခုစံးဘျုးဘၣ်နီၤ, ပတၢ်ထံၣ်တၢ်တီကစၢ် လၢပဝဲပလီၢ်ပသနၢၣ်ဒၣ်ဝဲလၢပစူၢ်ပနာ်တဂၤစုာ်စုာ်န့ၣ်နီၤ, ပဒိးန့ၢ်ဘၣ်ခွဲးယာ်သဘျ့လၢပအိၣ်ဆူၣ်အိၣ်ချ့ဘၣ်ဂ့ၤဂ့ၤဘၣ်ဘၣ်နီၤ, အဃိဒီး အဝဲတဟါညါအံၤပတုာ်န့ၢ်ဒီပုၢ်ဒီဝဲၢ် တၢ်အိၣ်ဆူၣ်အိၣ်ချ့ကိးဂၤဒဲးနီၤ, ဆၢဂ့ၤဆၢဝါသုစ့ၢ်ကီးလၢ Happy Valentine Day မ်သုကပှဲၤဒီးတၢ်အဲၣ်တၢ်ကွံ, မိၢ်ပၢ်ဖံဖုဘၢၣ်စၢၤမ့ၢ်ဂ့ၤ, ဒီးမုၢ်တကိးဘၢၣ်စၢၤမ့ၢ်ဂ့ၤ, လၢတၢ်ဖံးသကိးမၤသကိးအကျိၤအကျဲမ့ၢ်ဂ့ၤ, တၢ်အဲၣ်တၢ်ကွံအဖီခိၣ်မ့ၢ်ဂ့ၤ ဟံၣ်ဃီအဖီခိၣ်မ့ၢ်ဂ့ၤခဲလၢာ်န့ၣ်နီၤ, မ့ၢ်တၢ်ဆၢဂ့ၤသုကိးဂၤဒဲးန့ၣ်လီၤ. တၢ်ဘျုးကိးဂၤဒဲး အိၣ်ဆူၣ်အိၣ်ချ့ကိးဂၤဒဲး, နၤလၢအဂ့ၤန့ၣ် ဟါနၤလၢအဂ့ၤကိးဂၤဒဲးနီၤ, မ်သုတၢ်ထံၣ်တၢ်တီကစၢ်, သုတၢ်စူၢ်တၢ်နာ်ကစၢ်လၢသုစူၢ်သုနာ်ဆူလၢ်လၢ် ကလဲၤတၢ်ဒီးသုကဖံးကမၤသုထီဘိန့ၣ် မ့ၢ်တၢ်ဆၢဂ့ၤသုန့ၣ်လီၤ. တၢ်ဘျုးကိးဂၤဒဲး ဟါလၢအဂ့ၤ.